နံၤလၢအဂ့ၤတဘျီကဒီး ဂီၤမီၢ်တကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိး ဖိဒိၣ်ကၢ်လံ တၢ်ကစီၣ်တခါအံၤလၢခီစိကဒီးလီၤ. အဝဲဒၣ်အံၤကွဲးလီၤဝဲဒၣ်ဒ်လဲၣ်န့ၣ် ကွဲးလီၤဝဲဒၣ်လၢ ပှၤဟးဖိခံဂၤ France အပိာ်ခွါခံဂၤ တဲဝဲဒၣ်နီၤ ကၠီၣ်တဲၣ်သူတၢ်ကတိၤ สองนักผจญภัยชาวฝรั่งเศส เดินเท้า 16 ประเทศ ถึงเซี่ยงไฮ้ประเทศจีนได้สำเร็จ အဝဲဒၣ်အံၤတဲဝဲဒၣ်လၢ ပှၤ France ပိာ်ခွါခံဂၤအံၤ ဟးဝဲဒၣ်လါခီ ခီဝဲဒၣ်ကီၢ် 16 ဘ့ၣ် ဒီးလဲၤတုၤဝဲဒၣ်လၢတရူးကီၢ်လၢဝ့ၢ်စံၣ်ဟဲ လၢအမံၤဒိၣ်သၣ်တုၤန့ၣ်လီၤ. လၢစံၣ်ဟဲနီၤ ဒီး တုၤမ့ၢ်ပှၤမၤတၢ်ကစီၣ်သံကွၢ်အီၤန့ၣ် အဝဲ ပကတဲဒ်လဲၣ် အဝဲ စံးဆၢဝဲဒၣ် သးဟဲတၢ်ဂ့ၢ်ဝဲအံၤန့ၣ် သးဟးဘၣ်မတၤလၢသးဟးထီၣ် သးဟးလၢခီၣ်လဲၣ် သးအိၣ်ဒီးတၢ်မုၢ်လၢ်လၢ ကမၤလီၤစှၤဝဲဟီၣ်ခိၣ်တဘ့ၣ်အတၢ်ကိၢ် ကၠီၣ်တဲၣ်ကိးဝဲ ลด หวังลดโลกร้อน ဘၣ်မနုၤဟီၣ်ခိၣ်တဘ့ၣ်ကိၢ်ဒိၣ်မး အိၣ်ဆိးလီၤမၢ်ဘျီ ပကတဲမးလၢတၢ်ထူၣ်ဖျိအိၣ်ထီၣ် ဒီးတၢ်ကိၢ်ဒိၣ်မး ဒီးတကးဒံးဘၣ် မ့ၣ်အူအီၣ်တၢ်မ့ၢ်ဂ့ၤ ဒီးပှၤသူအီၣ်ဝဲဒၣ် မုၢ်ကျိၤဝဲၤကွာ်လၢအဘၣ်သူမ့ၣ်အူဒ်သိးကိးဝဲဒၣ်လၢ โรงงาน သ့ၣ်တဖၣ် အတၢ်ခုၣ်သဝံ ဒီးကဲထီၣ်တၢ်ကိၢ် ဒီးမ့ၣ်အူပျံၤလၢအဟဲပှၤသူမ့ၣ်အူအါဒီးကိၢ်ယဲဒီးကါဒီး အစဲးကဲးသ့ၣ်တဖၣ်လၢအလဲၤတၢ် အတၢ်ကိၢ်သဝံသ့ၣ်တဖၣ်န့ၣ် ဟီၣ်ခိၣ်တဘ့ၣ်ကိၢ်ထီၣ်ဝဲဒၣ် ဒီးလၢပကွၢ်လၢ ယံာ်ကဲအကီၢ်န့ၣ် ယံာ်ကဲသ့ၣ်တဖၣ်န့ၣ် လီၤကဘှ့ၣ်ဝဲဒၣ်ကဲထီၣ်ဝဲထံအါထီၣ်အါထီၣ် ဒီးပှၤလၢဟီၣ်ခိၣ်ဒီတဘ့ၣ်ဘၣ်ယိၣ်ဝဲဒၣ်လၢထံန့ၣ် ကလုၢ်ဘၢဝဲဒၣ် ထံကီၢ်တနီၤနီၤ လၢမုၢ်မဆါတနံၤညါလၢတၢ်ကိၢ်ဒိၣ်ထီၣ်အဃိန့ၣ်လီၤ. မ့ၢ်ကမၤဝဲပိၢ်ယၤလဲၣ်ဒုးတသ့ၣ်ညါဘၣ်. ဘၣ်ဆၣ်သနာ်က့ တဲဝဲဒၣ်ဟးဝဲလၢလါခီၣ်န့ၣ် တၢ်ဒ့စၢၤတၢ်ဘၢၣ်စၢၤန့ၣ် ယံာ်ဝဲဒၣ်အကံလိ 2850 ကံလိ 2850 ကံလိ တုၤဝဲဒၣ်လၢစံၣ်ဟဲ သူဝဲတၢ်ဆၢကတီၢ်န့ၣ် အသီ 518 သီ မၤဒ်လဲၣ်နီၤ, တမ့ၢ်လၢအကျိၣ်တအိၣ်စ့တအိၣ်ဘၣ်, တမ့ၢ်ဘၣ်, ဘၣ်ဆၣ်သနာ်က့အဝဲဒၣ် အဲၣ်ဒိးမၤအိၣ်မံၤနၤ, တၢ်လၢကီၤလၤတဒူၣ်အံၤ ကီၤလၤဝါနီၤ, ဘၣ်ဆၣ်သနာ်က့ဒီး မၤဝဲဒၣ်ပှဲၤထီၣ်ဝဲဒၣ်န့ၣ်လီၤ. တုၤဝဲဒၣ် လၢတရူးအကီၢ်လၢစံၣ်ဟဲ အ background န့ၣ် ဒိဝဲဒၣ်လၢမုၢ်ကျိၤဝဲၤကွာ် အတၢးဃံလၤသ့ၣ်တဖၣ်, ဒီးကဲထီၣ်ဝဲဒၣ် viral တခါလၢ ပကတဲယန့ၣ် ဝဲဟီၣ်ခိၣ်ဒီဘ့ၣ် ထံၣ်ဘၣ်ဝဲ ဒီးကမၢကမၣ်ဝဲလၢပှၤခံဂၤဟးဝဲတၢ်ဒ့စၢၤယံၤတမီၢ်အံၤ, အအိၣ်ဝဲဒၣ်အီၣ်အမံၤ Long Eat Won So, Long Eat Won So အနံၣ်အိၣ်ဝဲ 26 နံၣ်, အဝဲအတၢ်မၤန့ၣ် ဘၣ်ဃးဝဲဒၣ်လၢ ကၠီၣ်တဲၣ်ကိးဝဲ ที่ปรึกษาด้านสภาพภูมิอากาศ ကမ့ၢ်ဝဲသ့, အဝဲကဲဝဲဒၣ်ပှၤဟ့ၣ်ကူၣ်ဟ့ၣ်ဖးတၢ်ဘၣ်ဃးလၢ မူခိၣ်အတၢ်သဝံသ့ၣ်တဖၣ် ဒီးမုၢ်အတၢ်သဝံသ့ၣ်တဖၣ် ဒီး Benjamin Humboldt အနံၣ် 27 နံၣ်, အဝဲဒၣ်န့ၣ် မ့ၢ်ဝဲဒၣ် manager တဂၤလၢ အဝဲသူၣ်ထီၣ်ဝဲတၢ်ဟးလၢခီၣ် တဲဝဲဒၣ်, ပကတဲမးလၢ ပှၤမုၢ်အဆံးလီၤ. တမ့ၢ်ပှၤကလီကလးဘၣ်, professional လၢဟးလၢခီၣ်, နဟးပိာ်ခံဒုတကဲဘၣ်. ဒီးတုၤဝဲဒၣ်လၢစံၣ်ဟဲန့ၣ် တဲဝဲဒၣ်ဖဲ လါထီၣ် 7 သီ February တလါညါအံၤ ဒီးအိးထီၣ်ဝဲဒၣ် အတၢ်ကစီၣ်နီၤ, ဒီးသူဝဲ ပတဲကလဲၣ်နီၤ အိးထီၣ်အတၢ်မၤဝဲသူအီၣ်ဝဲဒၣ် ဘူးကတုၤတနံၣ်, တနံၣ်ဘျဲၣ် ปี 1 ปีครึ่ง နီၤ, အဝဲအိးထီၣ်ဝဲဒၣ်ဟး ကၠီၣ်တဲၣ်ကိးဝဲ รณรงค์ အဝဲတၢ်ဟးဝဲအိၣ်ဒီးတၢ်ပညိၣ်ကွၢ်စိနၤဧၢ, ဒ်သိးလၢပှၤကသ့ၣ်ညါလၢယဟးတူၢ်ဆါသးလၢတၢ်မနုၤအဃိလဲၣ်. အဲၣ်ဒိးထံၣ်ဝဲလၢထံကီၢ်တဘ့ၣ်တဘ့ၣ် ကသ့ၣ်ညါသူအီၣ်က့ၤဝဲတၢ်စုတၢ်ကဝဲၤသ့ၣ်တဖၣ်လၢအကထုးလီၤစှၤဝဲ ဟီၣ်ခိၣ်တဘ့ၣ်အတၢ်ကိၢ်န့ၣ်လီၤ. ဒီးအဝဲဒၣ် ဟဲဝဲဒၣ်ဒီးထံၣ်ဘၣ်ဝဲဒၣ် တၢ်ဃံတၢ်လၤသ့ၣ်တဖၣ်လၢတရူးအကီၢ်, ဒီးကက့ၤကဒါက့ၤဝဲ လၢကက့ၤမၤက့ၤဝဲဒၣ် တရူးက့နီၤ, ပကတဲယၤလဲၣ် တရူးအနံၣ်ထီၣ်သီလၢအကစၢ်ထံကစၢ်ကီၢ်စ့ၢ်ကီးနီၤ. ဒီးဝဲကက့ၤက့ၤဝဲဒၣ်လၢကဘီယူၤတၢ် နဟးနၢ်တမီၢ်ဒုး နက့ၤက့ၤလၢခီၣ်ဒုး နမၤတကပ့ၢ်ဝဲလဲၣ်နီၤ, နသူတၢ်ဆၢကတီၢ်တမီၢ်ညါ, ဒီးပှၤသံကွၢ်အီၤ ပှၤသံကွၢ် မျိုးလည်းမျိုး ဘၣ်မတၤဒုးလၢနဟးဒ်အံၤလဲၣ် ဒီးကစၢ်တဲဝဲဒၣ်လၢသးသးမုာ်ဒိၣ်မးနီၤ, ဒီးကစၢ်ဃုာ်ထီၣ်လၢကစၢ်ဒီးမၤ တုၤလၢအတုၤလၢတၢ်မၤနၢၤအဖီတၢၣ်နီၤ, ဖဲလၢကျဲတၢ်ဒ့စၢၤန့ၣ် တနံၤန့ၣ် အဟးဝဲဒၣ် 45 ကံလိ, မ့ၢ် 45 ကံလိဒီးဟးကကဲယၤန့ၣ်နီၤ, ဘၣ်ဆၣ်တုၤမ့ၢ် 45 ကံလိပှဲၤထီၣ်န့ၣ် အဝဲအိၣ်ဘှံးဝဲ 5 သီတုၤလၢ 7 သီညါ, ဒ်သိးလၢကမၤန့ၢ်ဒီးအတၢ်ဂံၢ်တၢ်ဘါနီၤ, တဲဝဲဒၣ်ဒ်န့ၣ်, ဒီးပဒိးဝဲဒၣ် bus န့ၣ် တစဲးဖိလီၤ. ဖဲလၢပခီဃီၤဝဲဒၣ်ကီၢ်ဆၢနီၤ, ဝဲဒၣ်န့ၣ် ပကဘၣ်ထီၣ်လၢ bus, ဖဲလၢပခီဃီၤလၢ Russia အကီၢ်ဆၢအခါ, ဒ်သိးလၢတၢ်လီၤပျံၤလီၤဖုးသုတအိၣ်ထီၣ်လၢပဂီၢ်တဂ့ၤ ဒီး ဒ်သိးလၢပတၢ်အီၣ်တၢ်အီ ကဘၣ်လီၢ်ဘၣ်စးနီၤ, တဲဝဲဒၣ်ဒ်န့ၣ်, ဒီးခံဂၤလၢာ်န့ၣ် အဝဲဒၣ်သူဝဲဒၣ်တၢ်ကတိၤတဖျၢၣ်ဃီလၢတၢ်ကီတၢ်ခဲအိၣ်ထီၣ်ဝဲလၢဟီၣ်ခိၣ်တဘ့ၣ်အကိၢ်ဒိၣ်မး, ဒီးပှၤလၢကဘၣ်ဟံးမူဟံးဒါန့ၣ် မ့ၢ်ဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ် လၢအဝဲ ပကတဲယၤလဲၣ် န့ဆၢၣ်တၢ်ဘၣ်တ့သ့ၣ်တဖၣ်, က့ၤပှၢ်သ့ၣ်တဖၣ် ကဘၣ်ချံၣ်ဝဲ ကဘၣ်အိၣ်ဝဲ, ဒီးမ့ၣ်အူသ့ၣ်တဖၣ်နီၤ အဝဲကဘၣ်လီၤစှၤဝဲမ့ၢ်နီၤ, ဒီးပကျဲးစၢးလၢပကဟးဆှဲးတၢ်ထီၣ်ကဘီယူၤ တဲဝဲဒၣ်နီၤ. ဒီးမ့မ့ၢ်လၢတၢ်က့ၤဒိးကဒါကဘီယူၤန့ၣ် ပှၤဆီၣ်ထွဲအီၤအိၣ်န့ၣ်လီၤနီၤ, အိၣ်ဒီး sponsor တဲဝဲဒၣ်အီလုၢ်ထံတခီဒုး အီလုၢ်ထံတခီဒုး တဲဝဲဒၣ် လွံၢ်ဘျီ ဖဲသီ 50 တီၢ်ပူၤ, နအုၣ်နပူၤလၢာ်မၤပ့ၢ်လၢၤဝဲသ့ၣ်ဧါနီၤ. တၢ်သီ 50 တီၢ်ပူၤနီၤ အီလုၢ်ထံ လွံၢ်ဘျီဒုး မၤတပ့ၢ်လၢၤဘၣ်အဝဲန့ၣ် ဒီးတကးဒံးဘၣ် ပှၤတရူးသ့ၣ်တဖၣ်စ့ၢ်ကီး မၤဝဲဒ်န့ၣ်စ့ၢ်ကီး, ပှၤတရူးလၢဟးလၢခီၣ်စ့ၢ်ကီး တၢ်ကစီၣ်န့ၣ် အိၣ်ဝဲစ့ၢ်ကီး ကၠီၣ်တဲၣ်ကိးဝဲ စထံတံၣ်နီၤ ဟးဝဲဒၣ် အကံလိ 1500 ဒီး က့ၤဝဲဒၣ်လၢအဟံၣ်စ့ၢ်ကီး, ဒီးအီလုၢ်ထံကန့ၣ်လီၤ. အီလုၢ်ထံတချုးဘၣ် တၢ်ဝဲ တၢ်ကစီၣ်ပာ်ဖျါထီၣ်ဝဲ မ့မ့ၢ်လၢ ပှၤ France friend ခံဂၤအံၤ တဲဝဲဒၣ်ပှၤသံကွၢ်အီၤ တဲဝဲဒၣ်မၤဒ်လဲၣ် တဲဝဲဒၣ် ညီညီဖိန့ၣ် ပမ့ၢ်အိၣ်ဘှံးန့ၣ် ပကမံဖးထီလီၤ. ဒီးပမ့ၢ်က့ၤတုၤန့ၣ် ပကအိၣ်ဘှံးအိၣ်သါ ပကမံက့ၤလၢပၢပၢလီၤ. တၢ်ဟးယဲၢ်တကလုာ်န့ၣ် တမ့ၢ်ဟးခီလီဘၣ်နၤဧၢ ကိးမီၢ်တကိး တၢန့ၣ် မၤန့ၢ်မံၤလၤသၣ်ကပီၤ ခံမံၤတမံၤန့ၣ် အဝဲဒၣ်ပှၤငါအီၤစ့ၢ်ကီး ပှၤဟ့ၣ်အီၤတၢ်ဘူၣ်တၢ်လဲတၢ်လၢတၢ်တၢ်ဒီးအိၣ်စ့ၢ်ကီး အိၣ်ဒီး sponsor လၢကထုးထီၣ်န့ၢ်အီၤ ဟးကဲဘၣ်ယၤ ဘၣ်ဆၣ်သနာ်က့ဒီး အကံလိ 10,000 ဘျဲၣ်ယၤဒီး ယတမၤဘၣ်, ပၣ်ယၤဘၣ်, ဟးဟး နဂံၢ်တပှဲၤဘၣ် နလီၤဘှံးသံလီၤ. ပှၤဒူၣ်န့ၣ်ဘၣ်ကၠီၤလိသးကၠၢ်ကၠၢ်နးနး, အဝဲမ့ၢ်ဝဲတၢ်မံၤဟူသၣ်ပိၢ် လၢပှၤဒီသကိးခံဂၤ, ပကတဲမးပှၤဒီသကိးခံဂၤ မၤနၢၤမၤဃၣ်တၢ် အကံလိ 1000 ဘျဲၣ်, 10,000 ဘျဲၣ်, တုၤဝဲဒၣ်လၢတရူးအကီၢ်ဂ့ၤဂ့ၤဘၣ်ဘၣ်, ဒီးဒိးန့ၢ်ဝဲတၢ်တူၢ်လိာ်လၢပှၤကမျၢၢ်သ့ၣ်တဖၣ် လၢအဝဲဒၣ်ဟဲတုၤဝဲဒၣ်န့ၣ်လီၤ. တၢ်ကစီၣ်တခါပာ်ဖျါထီၣ်ဝဲ နီၢ်ကီၢ်ကွဲးဝဲဒီဒူၣ်, ယမၤက့ၤဖဲအဖုၣ်ဖုၣ်လီၤ. အိၣ်ဆူၣ်အိၣ်ချ့ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.